Hello ဒီပုၢ်ဝဲၢ်သ့ၣ်, ခဲအံၤန့ၣ် ယကတဲသကိးတၢ်ဒီးသုဘၣ်ဃးဝဲဒၣ်လၢ နီၢ်သးတၢ်အိၣ်ဆူၣ်အိၣ်ချ့အဂ့ၢ်န့ၣ်လီၤ. ပကဲထီၣ်ပှၤကညီတဂၤန့ၣ် ပအိၣ်ဝဲဒၣ်ဒီး ပနီၢ်ခိ လၢပမိၢ်ပှၢ်လၢအကဲဒၣ် physical ဒီးပနီၢ်သးလၢပခိၣ်နူာ်ဒီးသးတၢ်တူၢ်ဘၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်အိၣ်ဆူၣ်သးဖှံန့ၣ် ပလဲၤက့ၤဖံးမၤပဟါလၢပှၤကျါ ဒီးပရ့ဒီးပှၤဂၤန့ၣ် တၢ်ဂ့ၢ်ကီတအိၣ်ဘၣ်, ပသူၣ်ဖှံသးညီဝဲဒၣ်လီၤ. ဘၣ်ဆၣ်ဒီး တၢ်ဆိးက့မ့ၢ်ထီၣ်ဘၣ်နီၤ, မ့ၢ်ပခိၣ်သးခံဆါဧါ, မ့တမ့ၢ်ပခိၣ်မူဧါ, ပလိၤကိဧါ, ဟၢဖၢဆါဧါနီၤ, ယီၤဒ့ဆါဧါ, တၢ်တမံၤမံၤန့ၣ် ပသ့ၣ်ညါဝဲဒၣ်လၢ ပမိၢ်ပှၢ်ဝဲအံၤန့ၣ် တအိၣ်ဆူၣ်အိၣ်ချ့ဘၣ်, ဒီးတၢ်ဘၣ်ဝဲတမုာ်ဘၣ်န့ၣ် ပကဃုအီၣ်ဝဲဒၣ်ကသံၣ်, မ့တမ့ၢ်ဒီးပလဲၤဝဲဒၣ်လၢကသံၣ်သရၣ်အအိၣ်, ပသ့ၣ်ညါဝဲဒၣ်လၢပလိၣ်ဘၣ်တၢ်မၤစၢၤလီၤ. ဘၣ်ဆၣ်လၢပနီၢ်သးတခီန့ၣ် အါစုအါဘျီန့ၣ် ပနီၢ်သးဝဲအံၤတအိၣ်ဆူၣ်ဒၣ်လဲာ်န့ၣ် ပတသ့ၣ်ညါပာ်သူၣ်ပာ်သးဘၣ်. ဒီးပမ့ၢ်သ့ၣ်ညါဒၣ်လဲာ်န့ၣ် ပကလဲၤဃ့တၢ်မၤစၢၤလၢမတၤအိၣ် ပကဃ့တၢ်မၤစၢၤဒ်လဲၣ်န့ၣ် ပတသ့ၣ်ညါဝဲဒၣ်ဘၣ်နီၤ. အဃိန့ၣ် တၢ်လၢပနီၢ်သးစံးတၢ်န့ၣ်နီၤ, ပသးခုဧါ, ပသးအၢဧါ, ပသးဒိတၢ်နီၤ, မ့တမ့ၢ်ဧါဒီးသးဘၣ်တံာ်တာ်နီၤ, သူၣ်ကိၢ်သးဂီၤတၢ်နီၤ, ဖုသံပျီၢ်သံဧါနီၤ, တၢ်တူၢ်ဘၣ်သ့ၣ်တဖၣ်န့ၣ် ဘၣ်ထွဲဝဲဒၣ်ဒီး ပနီၢ်သးနီၤ, ခိၣ်နူာ်ဒီးသးတၢ်အိၣ်ဆူၣ်အိၣ်ချ့ခဲလၢာ်လီၤ. ဒီးတၢ်တူၢ်ဘၣ်ဒ်န့ၣ်သ့ၣ်တဖၣ်န့ၣ်နီၤ, ကဲထီၣ်ညီနုၢ်ဝဲဒၣ်လီၤ. တနံၤန့ၣ်ဘၣ်သ့ၣ် ပသးအ့န့ထီၣ် ကကဲထီၣ်ပှဲၤဘျီလဲၣ်, ပသးအၢဧါ, ပသးခုဧါနီၤ, ပသးဒိတၢ်နီၤ, ကကဲထီၣ်ဝဲဒၣ်. ဘၣ်ဆၣ်ဒီးနီၤ, ကဲထီၣ်ဝံၤတစိၢ်ဖိဒီးလီၤမၢ်န့ၣ် တၢ်ဂ့ၢ်ကီတအိၣ်ဘၣ်. ဘၣ်ဆၣ်ဒီးနီၤ, တုၤမ့ၢ်လၢ နသးအၢဒီးယံာ်လီၤ လီၤထုးလီၤ တၢ်သးအၢတခါန့ၣ် အဟဲလီၤဖဲလဲၣ်န့ၣ် တသ့ၣ်ညါဘၣ်. အတဟးဖးဒီးနၤစ့ၢ်ကီးဘၣ်နီၤ, အအိၣ်ဒီးယုၢ်လၢနသးပူၤနီၤ. တုၤဒၣ်လဲာ်လၢ နမ့ၢ်ဟါလၢပှၤကျါန့ၣ်နီၤ, နမ့ၢ်ဖျါလၢမဲာ်နံၤမဲာ်အ့ဒၣ်လဲာ် လၢနသးကံၢ်ပူၤ တၢ်သးအၢတခါန့ၣ် တလီၤမၢ်ဝဲဒၣ်ဘၣ်. ကအိၣ်ဝဲဒၣ်ဖဲန့ၣ်. ဒီးတနီၤန့ၣ်နီၤ, ဘၣ်သ့ၣ်သ့ၣ်နသးဒိၣ်တၢ် သူၣ်ဒိၣ်သးဖျိးတၢ်တုၤလၢနပၢၢ်တန့ၢ်ဘၣ်နီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ်နီၤ, နီၢ်သးတၢ်တအိၣ်ဆူၣ်အိၣ်ချ့ဝဲဒၣ်န့ၣ်လီၤ. အဃိန့ၣ် နနီၢ်သးမ့ၢ်တအိၣ်ဆူၣ်အိၣ်ချ့ဘၣ်န့ၣ် နမၤဒ်လဲၣ်နီၤ. အဒိ နမ့ၢ်သးအၢန့ၣ် နမၤမနုၤလဲၣ်. မ့မ့ၢ်ယၤန့ၣ် ယမ့ၢ်သးအၢန့ၣ် ယကွၢ်ဝဲဒၣ် တဲပြဲၣ်အကါနီၤ, ဘၣ်မနုၤဃိလဲၣ် ကွၢ်န့ၣ် ပျံၤတၢ်ဖုးတၢ်န့ၣ် သးပ့ၤနီၣ်ဝံၤတၢ်သးအၢခါစဲးမ့ၢ်နီၤ. မ့တမ့ၢ်ဒီး ဒိကနၣ်တၢ်သးဝံၣ် ဟးနီၣ်ကါနီၤ, ဟးအိၣ်ကိးပှၤဂၤကန့ၣ်သ့ၣ် ပမၤဒၣ်တၢ်ကန့ၣ်နီၤ. အဃိန့ၣ် နဲနမ့ၢ်သးအၢန့ၣ် ဒ်သိးနတၢ်သးအၢကလီၤမၢ်အဂီၢ်န့ၣ် နမၤမနုၤလဲၣ်. ဒီးမ့ၢ်ဝဲဒၣ်တၢ်ရ့ဒိၣ်လၢနကဘၣ်မၤဝဲဒၣ်တၢ်တမံၤမံၤ ဒ်သိးတၢ်သးအၢတခါန့ၣ် သုတအိၣ်ဝဲဒၣ်ဒီးသုတမၤဘၣ်ဒိနၤ, သုတအိၣ်လီၤထုးဝဲဒၣ်တဂ့ၤအဂီၢ်နီၤ. အဃိန့ၣ် ဆိကမိၣ်ထီၣ်ဝဲဒၣ်ကျဲ လၢနမ့ၢ်သးအၢန့ၣ် နကမၤမနုၤလဲၣ် ဒ်သိးလၢနတၢ်သးအၢဝဲကလီၤမၢ်ဝဲဒၣ်အဂီၢ်. မ့မ့ၢ်လၢနသးဒိၣ်တခီမး, နမ့ၢ်သးဒိၣ်ထီၣ်တၢ်န့ၣ် ညီနုၢ်န့ၣ် ဒ်သိးနတၢ်သးဒိၣ်ဝဲအံၤန့ၣ်နီၤ, သုတမၤဘၣ်ဒိက့ၤနၤဒီးပှၤဂၤအဂီၢ်န့ၣ် နမၤမနုၤလဲၣ်နီၤ. ဒီးညီနုၢ်န့ၣ် ပမ့ၢ်သးဒိၣ်ထီၣ်တၢ်န့ၣ်နီၤ, ပဆိကမိၣ်တၢ်တချုးဘၣ်, တုၤဒၣ်လဲာ်ပကသါတချုးဘၣ်နီၤ, ပခိၣ်နူာ်ပူၤန့ၣ်နီၤ ဟဲထီၣ်ထဲဒၣ်လီၤလၢပကတ့ဆၢဒ်လဲၣ် ပကမၤဆၢဒ်လဲၣ်နီၤ. ဘျီဒ်န့ၣ် ပသူဝဲဒၣ်တၢ်ကတိၤသ့ၣ်တဖၣ်လၢအဆူၣ်အကိၢ်, ဒီးတၢ်ကတိၤလၢအဟးထီၣ်သ့ၣ်တဖၣ်န့ၣ်နီၤ, ကမၤဘၣ်ဒိဝဲဒၣ်ပှၤဂၤအသး, ဒီးကကဲထီၣ်စ့ၢ်ကီးဝဲဒၣ်တၢ်မၤဘၣ်ဒိတၢ်ရ့လိာ်, ဒီးကကဲထီၣ်စ့ၢ်ကီးဝဲဒၣ်တၢ်မဲာ်ခိၣ်နါဂီၤ တုၤဒၣ်လဲာ်လၢနတၢ်ရ့လိာ်ဒီးပှၤတဂၤန့ၣ် တဘၣ်လီၢ်ဘၣ်စးလၢၤဒၣ်ဘၣ် ကဲထီၣ်ဝဲဒၣ်သ့နီၤ. အဃိသတးန့ၣ် နသးမ့ၢ်ဒိၣ်ထီၣ်န့ၣ်နီၤ, ဒ်သိးနသုတမၤဆၢဘၣ်တၢ်တဘျီဃီ, နသုတတဲဆၢဘၣ်တၢ်တဘျီဃီတဂ့ၤန့ၣ် နကဘၣ်မၤဒ်လဲၣ်နီၤ. ပှၤအါဂၤဒုးတဲဝဲဒၣ်လၢနီၤ, နကဘၣ်ဂံၢ်ဝဲဒၣ်နီၣ်ဂံၢ် 1 တုၤလၢ 10 နီၤ. ဘၣ်မနုၤဃိလဲၣ်နီၤ, တဲတၢ်လၢတၢ်သးထီၣ်တခါန့ၣ်နီၤ, အဝဲထီၣ်ဝဲဒၣ်န့ၣ် တံာ်တာ်ဝဲဒၣ်အ second 90 နီၤ. စံးတၢ်န့ၣ်နီၤ, အဝဲန့ၣ် 1 မံးနံးဘျဲၣ်မ့ၢ်ဧါနီၤ. အဃိန့ၣ် တၢ် 1 မံးနံးဘျဲၣ်ဖိအတီၢ်ပူၤ နပၢၤနသးမ့ၢ်နံၤ နပၢၤဂ့ၤနထးခိၣ်မ့ၢ်နံၤန့ၣ် နတမၤကမၣ်တၢ်ဘၣ်. အဃိန့ၣ် လၢခံတၢ်သးထီၣ်မ့ၢ်အိၣ်ထီၣ်န့ၣ် တချုးဒ်လၢနတဲဆၢဒံးပှၤဂၤဘၣ်, တချုးဒ်လၢနစံးဆၢဒံးပှၤဂၤဘၣ်န့ၣ် ဂံၢ်ဝဲဒၣ်နီၣ်ဂံၢ် 1 တုၤလၢ 10 မ့ၢ်ဝံၤန့ၣ် ကသးနုာ်လီၤ ဒီးကသးထီၣ်နီၤ. ကန့ၣ်မ့ၢ်ဧါနီၤ. အဃိသတးန့ၣ် လၢယဖိခွါအဖိသၣ်ခါန့ၣ် အဝဲလဲၤထီၣ်ကၠိအနံၤန့ၣ်နီၤ, ကၠိသရၣ်မုၣ်သိၣ်လိဝဲဒၣ်အီၤ နမ့ၢ်သးထီၣ်တၢ်န့ၣ်နီၤ, နဖီနီၤ, စံးတၢ်န့ၣ် ကသးနုာ်လီၤဝဲဒၣ် ဒီးအူပံာ်မ့ၣ်အူနီၤ, ကသးနုာ်လီၤဒီးကသးထီၣ်ဝဲဒၣ်နီၤ. အနံၤမးန့ၣ်နီၤ နခိၣ်နူာ်ဒၣ်ဝဲန့ၣ် ဆိကမိၣ်ဒၣ် ကကဘှၢလီၤစဲးဒီး ကရှဲးထီၣ်စဲးဒီး ဘၣ်သ့ၣ်သ့ၣ် တၢ်လၢနတအဲၣ်ဒိးတဲ, တၢ်လၢနတကြၢးတဲဘၣ်, တကြၢးမၤဘၣ်န့ၣ်နီၤ တကဲထီၣ်ဝဲဒၣ်ဘၣ်နီၤ. ဒီးနတၢ်တူၢ်ဘၣ်သ့ၣ်တဖၣ်နီၤ, တၢ်ကိၢ်တၢ်ဂီၤတၢ်သးအုးမ့ၢ်ဘၣ်နၤန့ၣ် တုၤဒၣ်လဲာ်လၢနမံတန့ၢ်ဘၣ်နီၤ, နဆိကမိၣ်တၢ်ဒီယုၢ်လီၤ နမံတန့ၢ်ဘၣ်နီၤ, ဘျီသးဘၣ်တံာ်တာ်နီၤ, ဆိကမိၣ်တၢ်ရှဲရှဲအီၤဒီးတန့ၢ်ဘၣ်. နဘၣ်သ့ၣ်ညါဝဲဒၣ်လၢ နခိၣ်နူာ်ဒုးသ့ၣ်ညါနၤလၢအလိၣ်ဘၣ်ဝဲဒၣ်တၢ်မၤစၢၤနီၤ. အဃိသတးန့ၣ် နဘၣ်ထိၣ်ကဆှၣ်လီၤနသးနီၤ, ဃုဝဲဒၣ်တၢ်မၤစၢၤနီၤ, လဲၤလၢပှၤတဂၤလၢနနာ်န့ၢ်အီၤသ့ လၢအကဒိကနၣ်နၤအိၣ်ဒီးတဲပၠးဝဲဒၣ်အီၤနတၢ်တူၢ်ဘၣ်သ့ၣ်တဖၣ်နီၤ, ဂဲၤဆၢထၢၣ်မၤတၢ်ဟူးတၢ်ဂဲၤနီၤ. ဒီးမၤတၢ်ဟူးတၢ်ဂဲၤစံးတၢ်န့ၣ် တမ့ၢ်လၢနကဘၣ်လဲၤဃ့ၢ်ညီလၢ gym ဒီးကန့ၣ်ဘၣ်နီၤ, နလဲၤဃ့ၢ်မ့ၢ်မုာ်ဒီးဂ့ၤလီၤ. ဘၣ်ဆၣ်ဒီး နဂဲၤဆၢထၢၣ် take a walk နီၤ, လဲၤဟါလၢကျဲမုၢ်ခိၣ်နီၤ, လဲၤဟါလၢ park ပူၤဧါ, လဲၤတခွဲညၣ်, လဲၤအိၣ်ကိးနသကိးဧါ, တဲနံၤတဲအ့တၢ်, လဲၤဟါ shopping ဧါနီၤ, နာ်က့ ပှ့ၤကြီတၢ်ဒီဒူၣ်ရ့ၣ်နီၤ, က့ကလၢာ်နီၤ. ဟးကသုၣ်ကသီကွံာ်ဝဲဒၣ်, ဒ်သိးနမိၢ်ပှၢ်တဝဲန့ၣ် ကလီၤကဆှးဝဲဒၣ်, ဒီးနခိၣ်နူာ်တဝဲန့ၣ် ကရှဲထီၣ်ဝဲဒၣ်နီၤ. ဒီးမ့ၢ်နးဒိၣ်န့ၢ်ဒံးအန့ၣ်အီၤဒ်န့ၣ် နကဘၣ်လဲၤထံၣ်ဝဲဒၣ်လၢ professional ကသံၣ်သရၣ်နီၤ, ဒ်သိးနသုတမၤဆါလီၤဘၣ်နသးတဂ့ၤဒီး နသုတမၤဆါဘၣ်ဝဲဒၣ်ပှၤလၢနခိၣ်နဃၢၤတဂ့ၤနီၤ. အဃိန့ၣ်တၢ်လၢနီၢ်သးနီၤ, တၢ်အိၣ်ဆူၣ်အိၣ်ချ့န့ၣ်မ့ၢ်တၢ်ရ့ဒိၣ်နီၤ. အဃိန့ၣ် နဘၣ်သ့ၣ်ညါဝဲဒၣ်တၢ်ပနီၣ်သ့ၣ်တဖၣ်န့ၣ်နီၤ, တၢ်ပနီၣ်ကမ့ၢ်မနုၤလဲၣ်, ဒီးနကဘၣ်နၢ်ပၢၢ်စ့ၢ်ကီးဝဲဒၣ် ပှၤတဂၤဒီးတဂၤန့ၣ် အတူၢ်ဘၣ်တၢ်တဒ်သိးဘၣ်နီၤ. ဒ်နမိၢ်ပှၢ်တဝဲနီၤ တဒ်သိးဘၣ်အသိးနီၤ, နနီၢ်သးတပၤစ့ၢ်ကီးန့ၣ် တဒ်သိးဘၣ်. ပှၤတနီၤနီၤန့ၣ် ဘၣ်သ့ၣ်သ့ၣ်န့ၣ်နီၤ, တၢ်လၢအတူၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်လၢကျဲလီၤဆီနီၤ. ဒီးပှၤသးပှၢ်နီၤတဲဒၣ်နီၤ, ယဲဒ်ယမ့ၢ်သးဘၣ်ဒိတၢ်ဒီး ယဂဲၤဆၢထၢၣ်သးဝံၣ်တၢ်နီၤ, ယဃ့ဘါထုကဖၣ်တၢ်နီၤ, ဒ်န့ၣ်သ့ၣ်တဖၣ်ဖးလံာ်စီဆှံဧါနီၤ. မ့မ့ၢ်လၢနၤန့ၣ်နီၤ, နတၢ်တူၢ်ဘၣ်သ့ၣ်တဖၣ်မ့ၢ်အိၣ်, နတၢ်သးဘၣ်ဒိမ့ၢ်အိၣ်, နတၢ်သးထီၣ်မ့ၢ်အိၣ်န့ၣ်, နကမၤစၢၤလီၤဝဲဒၣ်နသးအဂီၢ်န့ၣ် နကသူဝဲဒၣ်ကျဲမနုၤသ့ၣ်တဖၣ်လဲၣ်နီၤ. ဘၣ်မနုၤဃိလဲၣ်နီၤ, အါတက့ၢ်တၢ်လၢသးနီၤ, တၢ်အိၣ်ဆူၣ်အိၣ်ချ့န့ၣ် အါတက့ၢ်ပကစၢ်ကဘၣ်မၤစၢၤလီၤသး, ဘၣ်ဆၣ်ဒီးပကဘၣ်မၤစၢၤလီၤသးစံးတၢ်န့ၣ်နီၤ, ပဃုဝဲဒၣ်တၢ်မၤစၢၤသ့စ့ၢ်ကီးဝဲဒၣ်နီၤ. ပကဘၣ်မၤဒ်လဲၣ်အကျိၤအကျဲသ့ၣ်တဖၣ်ဒီး ပစံးကတိၤသးဒီးပှၤဂၤ, ပရ့ဒီးပှၤဂၤန့ၣ်နီၤ, ကကဲထီၣ်စ့ၢ်ကီးဝဲဒၣ်တၢ်ကဲဘျုးလၢတၢ်ကဟုကယာ်လီၤဝဲဒၣ် နနီၢ်သးတၢ်အိၣ်ဆူၣ်အိၣ်ချ့န့ၣ်လီၤနီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ် ထီဘိန့ၣ်တိၢ်နီၣ်ဃာ်ဝဲဒၣ်နီၤ, တၢ်လၢပမိၢ်ပှၢ်ဝဲအံၤန့ၣ်နီၤ, ပကဘၣ်ကွၢ်ထွဲဝဲဒၣ်အီၤ အိၣ်ဝဲဒၣ်ခံကလုာ်နီၤ, ပနီၢ်ခိနီၤ လၢအမ့ၢ်ဒၣ် physical, ဒ်န့ၣ်အသိးပနီၢ်သးလၢအမ့ၢ်ဒၣ် ပခိၣ်နူာ်ဒီးသးတၢ်တူၢ်ဘၣ်ခီၣ်ဘၣ်န့ၣ်လီၤ. ယဆၢမုၢ်လၢ်လၢတၢ်ဝဲအံၤန့ၣ် ကကဲထီၣ်ဝဲဒၣ်တၢ်ကဲဘျုးလၢ တၢ်အံးထွဲကွၢ်ထွဲလီၤဝဲဒၣ်နတၢ်အိၣ်ဆူၣ်အိၣ်ချ့န့ၣ်လီၤ. တၢ်ဘျုးကိးဂၤဒဲး.